လါအီးကထိဘၢၣ် 3 သီနံၤ KNU လီၢ်ခၢၣ်သးဝဲၤလီၢ်ခိၣ်သ့ၣ်တၢ်ကစီၣ်ဘိးဘၣ်ရၤလီၤဝဲလၢ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 3 ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်မူဒီးကီၢ်ဆၣ်ဆီထံဟီၣ်ကဝီၤအပူၤ ခီဖျိလၢသုးကီၣ်ကးပညိၣ်ခးလီၤကျိဖးဒိၣ်ဒီး drone တဖၣ်ဆူ ကမျၢၢ်အိၣ်ဆိးလီၢ်ကျဲတၢ်ဖံးအီၣ်မၤအီၣ်တဖၣ်အပူၤအဃိ ဘၣ်ဒိဝဲဖိသၣ်သၢဂၤပာ်ဃုာ် ကမျၢၢ်ဃုဂၤဒီး ဘၣ်ဟးဂီၤကွံာ်ဝဲဃိာ်တဖျၢၣ်အဂ့ၢ်န့ၣ်လီၤ. လါစဲးပထ့ဘၢၣ် 29 သီနံၤ ဂီၤ 9 နၣ်ရံၣ်ဘျဲၣ်အဆၢကတီၢ် သုးကီၣ်ကးအသုး ခမရ 598 အသုးရ့ၣ် ခးလီၤကျိဖးဒိၣ်အဖျၢၣ် 10 ဆူ ဆီထံကီၢ်ဆၣ်ပူၤအဃိ လဲၤလီၤတဲာ်ပိၢ်ဖးဝဲဒၣ်ဖဲ ညောင်ခြေတော် သဝီကပၤသၢဖျၢၣ် ဒီး ရှါစူၤ သဝီပူၤနွံဖျၢၣ်ဝံၤ ဘၣ်ဟးဂီၤကွံာ်ဝဲစ့ၢ်ကီးဃိာ်တဖျၢၣ်အဂ့ၢ် ပာ်ဖျါဃာ်ဝဲန့ၣ်လီၤ. တကးဘၣ်တနံၤဃီ ဖဲမုၢ်ဃ့ၢ်လီၤ 2 နၣ်ရံၣ်ဒီး 3 နၣ်ရံၣ်အဘၢၣ်စၢၤအဆၢကတီၢ် သုးကီၣ်ကးအသုးခးလီၤကျိဖးဒိၣ်ဆူ စၣ်ဖဲသဝီဒီး သဲကဲၣ်ကိသဝီတဖၣ်အပူၤအဃိ ဘၣ်ဒိဝဲသၢဂၤလၢအမ့ၢ် စၣ်ဖဲသဝီဖိ မါယဒံၣ်ဒီး သဲကဲၣ်ကိသဝီဖိ မါန့န့ သးနံၣ် 50 နံၣ် မောင်မျိုးထက်အောင် သးနံၣ် 25 နံၣ်တဖၣ်အဂ့ၢ်စံးဝဲန့ၣ်လီၤ. လၢန့ၣ်အမဲာ်ညါ လါအီးကထိဘၢၣ် 2 သီနံၤ ဂီၤ 2 နၣ်ရံၣ် 30 မံးနံးအဆၢကတီၢ် သုးကီၣ်ကးအသုး ခမရ 307 သုးရ့ၣ် ဟဲတ့ၢ်လီၤ drone မ့ၣ်ပိၢ်ဆူ ကီၢ်ဆၣ်မူဟီၣ်ကဝီၤ နၢ်သၣ်ကွ့သဝီပူၤအဃိ ဘၣ်ဒိဝဲဖိသၣ်သၢဂၤလၢအမ့ၢ် မါမြတ်သန်းလေး မောင်မင်းခန့်အောင် ဒီး မောင်သော်ဇင်ခန့် တဖၣ်အဂ့ၢ် ပာ်ဖျါဃာ်ဝဲန့ၣ်လီၤ. ခီဖျိလၢသုးနံၣ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်ကးတၢ်ခးလီၤကျိဖးဒိၣ်ဒီး ကလံၤကျါတၢ်ဒုးတဖၣ်အဃိ ကီၢ်ရ့ၣ်ချၢၣ်လွံၢ်ထူၣ်ဟီၣ်ကဝီၤပူၤ ကမျၢၢ်တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒီး ဘၣ်ဟးဂူာ်ဟးဂီၤကွံာ်ဝဲ ကမျၢၢ်တၢ်ဖံးအီၣ်မၤအီၣ်လီၢ်ကျဲတဖၣ်ဒီး ကမျၢၢ်တၢ်စုလီၢ်ခီၣ်ခိၣ်သ့ၣ်တဖၣ် အိၣ်ထီၣ်ဝဲထီဘိန့ၣ်လီၤ.